အိၣ်ဆူၣ်အိၣ်ချ့ကိးဂၤဒဲး မိၢ်ပၢ်သရၣ်သမါ ဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel တနံၤညါအံၤ, လၢအမ့ၢ်ဝဲဒၣ်လါမ့ၤ 19 သီ 2023 အနံၤနီၤ, ဟဲ update နီၢ်သးတၢ်ကစီၣ်လၢထံဂုၤကီၢ်ဂၤတၢ်ကစီၣ်လၢယတဲညီနုၢ်သ့ၣ်တဖၣ်န့ၣ် တၢ်ကစီၣ်တၢ်ပိာ်ထွဲတစဲးတမှဲၤလၢတဟါညါန့ၣ်လီၤ. Original တၢ်ကစီၣ် link န့ၣ် ကအိၣ်ဝဲဒၣ်ဖဲ YouTube တၢ်ဂီၤမူတဘိအံၤ description box ဖဲန့ၣ် လဲၤကွၢ်က့ၤဝဲဒၣ်သ့န့ၣ်လီၤ. ဒီးယကတဲဝဲဒၣ်တၢ်ကစီၣ် ပိာ်ထွဲထီၣ်လၢမဟါတနံၤလၢ18 သီ ဒီး 19 သီ 2 နံၤန့ၣ်လီၤ. ဘၣ်မနုၤဃိလဲၣ် မဟါတနံၤ ယတဟဲန့ၣ်တဲတၢ်ကစီၣ်ဘၣ်အဃိန့ၣ် ယဟဲတဲပှဲၤက့ၤလၢတဟါညါမ့ၢ်နီၤ. အဝဲ ဝံသးစူၤလီၤ ယတဲဒၣ်မ့ၢ်တရှဲဘၣ်ဘၣ် ခီဒုး အဝဲဘၣ်မနုၤဃိလဲၣ် အကဲနၤဒ်ခံတံာ်တၢ်မ့ၢ်နီၤ နခံတဟိဘၣ် allergy တမ့ၢ်လၢတၢ်ဘၣ်သမူဘၣ် ကဲ allergy တံၤနီၢ်သးတၢ်ဂီၤမူဖဲစဲးဖိကွၢ်ဝဲဒၣ်နီၤ, ပကတဲနီၢ်သးဘၣ်ဃးလၢ Russia Ukraine တၢ်ကစီၣ်တၢ်ပိာ်ထွဲတစဲးတမှဲၤ နကထံၣ်ဝဲဒၣ်အဝဲအံၤန့ၣ် မ့ၢ်ဝဲဒၣ်လၢ Ukraine ဝ့ၢ်ခိၣ်နီၤ မ့ၣ်အူခုၣ်လံလူ ကျိဖးဒိၣ်ဟဲယူၤနီၤ, ပှၤဒိပှၤဃးပှၤမၤတၢ်ကစီၣ်ဖိသ့ၣ်တဖၣ်န့ၣ် ကွၢ်လီၤပျံၤလီၤဖုးနီၤ. အဝဲန့ၣ်န့ၣ် စံးဝဲဒၣ်ဒ်အံၤ ဖဲလၢ18 သီ ဂီၤခီဂီၤဂီၤသီသီနီၤ ညီနုၢ်န့ၣ် Russia န့ၣ် အဝဲမ့ၢ်ခးဃီၤဒၣ်န့ၣ် ခးဃီၤညီနုၢ်ဝဲဒၣ်ဖဲဂီၤခီ2 နၣ်ရံၣ် 3 နၣ်ရံၣ်ဖဲပှၤမံမုာ်မ့ၢ်နီၤ. ဘၣ်ဆၣ်သနာ်က့ဒီးလၢအကျိဖးဒိၣ်ဟဲန့ၣ် အဝဲကျိဒီသဒၢ air defense အိၣ်ဒီး ခးပိၢ်ဖးဝဲ ဒီးမ့ၣ်အူကိးနၤစါယဲသ့ၣ်တဖၣ်န့ၣ် ကိးဘျီ ပှၤခူပှၤကညီသ့ၣ်တဖၣ်ဒီး အဝဲဘၣ်အိၣ်ခူသူၣ်အိၣ်ခူလံၤ အိၣ်လၢတၢ်လီၢ်လၢအစဲးကဲန့ၣ်မ့ၢ်နီၤ ဘၣ်စံၣ်ယဲန့ၣ်န့ၣ် အိၣ်ထီၣ်ဝဲဒၣ် ဒီးဖဲလီၢ်ဖဲ18 သီ လၢမဟါကအု လၢအပူၤကွံာ် 17 သီန့ၣ် ကဲဒၣ်ကဲဖိနီၤ လၢ17 သီန့ၣ် ခးဝဲဒၣ်ကျိဖးဒိၣ်18 ဖျၢၣ်, ဒီးဖဲလၢ18 သီန့ၣ် ခးဃီၤဝဲဒၣ်ကျိဖးဒိၣ်အဖျၢၣ်30နီၤ, လၢ18 သီဂီၤခီနီၤ ခးဝဲဒၣ်ကျိဖးဒိၣ်အဖျၢၣ်30နီၤ, ကျိဖးဒိၣ်မနုၤမတၤမနုၤန့ၣ် ဝဲ Ukraine ဒၣ်ဒွးတဘၣ်လၢၤဘၣ် ဝဲအတၢ်ရးတလၢ အတၢ်ရးတလၢလီၤ ခးလီၤတဲာ်ဝဲဒၣ်က့အခီလီၤ ယီနီၢ်သီဂီလီၤဒီး မ့ၢ်ကျိဖးဒိၣ်ဂ့ၤ ဖဲလဲၣ်မ့ၢ်ဖဲလဲၣ်မ့ၢ်ဒီး တဲဝဲဒၣ်ဒွးတဘၣ်လၢၤဘၣ် တဲဝဲဒၣ် အတၢ်ကအိၣ်ဒီးကအိၣ်တဘျုးမံၤညါကျိဖးဒိၣ်န့ၣ်, ဒီးလၢအမဲာ်ညါတဝီခးဝဲဒၣ်ပာ်ဝဲဒၣ်ဒီး Kherson ခီန့ၣ်မ့ၢ်နီၤ, Kherson လၢအတဲဝဲဒၣ်သးကျိဖးဒိၣ်ဂ့ၤဟါန့ၣ်ညါနီၤ, ဒီးဖဲန့ၣ်အီၤဒီး အမဲရကၤ Patriot လၢအကဲ air defense န့ၣ် ခးပိၢ်ဖးန့ၢ်ခးလီၤတဲာ်န့ၢ်အဖီခိၣ်န့ၣ် အဝဲဒၣ် Russia န့ၣ် အသးတမံဘၣ်နီၤ, အသးတမံဘၣ် ကဘၣ်မၤဒ်လဲၣ်ဒ်သိးလၢ ကျိဖးဒိၣ်န့ၣ် ကလီၤတဲာ်ဝဲဒၣ်ဆူ Ukraine အကီၢ်ပူၤလၢအဝဲ ကွၢ်စ့ၢ်ကီးမ့ၣ်အူဆံၣ်န့ၣ်နီၤ, အဝဲန့ၣ်ကဲ air defense ခးပိၢ်ဖးထီၣ်ဝဲဒၣ် ကျိဖးဒိၣ်လၢ Russia ခးဃီၤဝဲဒၣ်န့ၣ်မ့ၢ်နီၤ, နကွၢ်လၢမုၢ်တဝါဒံးဘၣ်ဖဲန့ၣ်ခါန့ၣ် တၢ်သံၣ်သူဒံးလီၤ, 2 နၣ်ရံၣ် 3 နၣ်ရံၣ် မုၢ်ဝါနီတဘျီ မုၢ်နၤဃီလၢမ့ၢ်တဲနီၤ, ဒီး ခးပိၢ်ဖးဝဲန့ၣ်ဖီခိၣ်န့ၣ်နီၤ Russia သးတမံအီၤဒီးကဘၣ်မၤဒ်လဲၣ်ဒီး ဒီးဖဲအဝဲတၢ်သမံသမိးက့ၤဝဲဒၣ် ကျိဖးဒိၣ်လၢ Russia ခးဃီၤဝဲန့ၣ် Russia တဲဝဲဒၣ်လၢ မတၤဒုးမးခးလီၤတဲာ်တန့ၢ်ဘၣ်, မတၤဒုးမးမၤဟးဂီၤတန့ၢ်ဘၣ်ယၤ, ဒီးမၤလဲၤမၤက့ၤဒီး အမဲရကၤ Patriot န့ၣ် ခးလီၤတဲာ်န့ၢ်, ဒီးတၢ်လၢအမဲရကၤ Patriot န့ၣ် တ့ဝဲထီၣ်န့ၣ်ဖးယံာ်လံနီၤ, ဘၣ်ဆၣ်သနာ်က့လၢအဆှၢဃီၤန့ၢ်ဝဲဒၣ် Ukraine ဟဲနီၤ upgrade ဝဲတစဲးဖိ, တၢ်တခါအံၤနီၤ, အဝဲမၤသး upgrade ထီၣ်ဝဲတစဲးဖိ, ဒီး ပကတဲလၢအမဲရကၤလၢ company လၢအတ့ထီၣ်ဝဲဒၣ် Patriot air defense တခါအံၤမ့ၢ်နီၤ, အကဲဝဲဒၣ်လၢဟီၣ်ခိၣ်ချၢဒီဖျၢၣ်န့ၣ် ပာ်ဝဲဒၣ်လၢ top လီၤမ့ၢ်နီၤ, အဝဲဒၣ် first လီၤ number one လီၤလၢအဝဲဒၣ် air defense ခဲလၢာ်ခဲဆ့န့ၣ် အဂ့ၤကတၢၢ်လီၤ. ဒီးဘၣ်ဆၣ်သနာ်က့န့ၣ် အဝဲဒၣ်ပှၤတ့ထီၣ် company လၢအတ့ထီၣ် Patriot တခါတဂၤအံၤမ့ၢ်နီၤ တဖျၢၣ်န့ၣ် တဲဝဲဒၣ်လၢ သးတနၢ်ပၢၢ်စ့ၢ်ကီးဘၣ်တဲဝဲဒၣ်, အဝဲဒၣ် Patriot တခါန့ၣ် အဝဲတၢ်လဲၤခးလီၤတဲာ်ဝဲဒၣ် အဝဲ high speed နီၤ, အကဲဝဲဒၣ် high speed လၢ Russia အကျိဖးဒိၣ်ပကိးဝဲဒၣ် တမ့ၢ်ကျိဖးဒိၣ်ယိဘၣ် ကျိဖးဒိၣ်လၢအချ့န့ၢ်ဝဲဒၣ်ကလုၢ် အဝဲယဲၢ်စးခါန့ၣ်မ့ၢ်နီၤ, အဝဲဖဲပကိးဝဲဒၣ်မံၤလၢ Kherson ခါန့ၣ်မ့ၢ်နီၤ, လဲၤခးလီၤပိၢ်ဖးဝဲန့ၣ်ကဲလဲၣ် သးနၢ်တပၢၢ်ယံၤဘၣ်နီၤ, လီၤဒုးပှၤတ့ထီၣ်ဝဲဒၣ် Patriot တကျါနာ်က့န့ၣ် အတဆိကမိၣ်စၢ်ဝဲလၢအ air defense ခါန့ၣ် ကခးလီၤတဲာ်ဝဲဒၣ်ကျိဖးဒိၣ် Kherson န့ၣ်ဘၣ်, ကျိဖးဒိၣ်ယိယိဒုးခးဝဲန့ၣ်ဒီး အဝဲ confirm ဝဲလီၤတံၢ်လံ, လၢအဝဲကျိဖးဒိၣ် high speed five time Kherson လၢအဝဲဒၣ် Russia တဲဝဲသးတၢ်ဂ့ၤပှၤဖီၣ်န့ၢ်တခီန့ၣ် အလဲၤဖီၣ်ဝဲန့ၣ်ကဲလဲၣ်န့ၣ် အဝဲဒိးဝဲတဘၣ်စ့ၢ်ကီးဘၣ်နီၤ, ပှၤလၢအတ့ထီၣ်ဝဲဒၣ် air defense တယာ်ဝဲကိးယံၤနီၤ, အဃိသတးန့ၣ်ဒီး အဝဲဒ်သိးပစံးတၢ်အသိးန့ၣ်လီၤ. စးထီၣ်လၢအမဲရကၤသူဝဲဒၣ်အ Patriot တခါန့ၣ် ဟးဆီလီၤဝဲဒၣ်လၢကီၢ်တလံၤ လၢတၢ်ဒုးအလီၢ်ဒီး ခးပိၢ်ဖးဝဲဒၣ်ကျိဖးဒိၣ်သ့ၣ်တဖၣ်န့ၣ် အမျိုးမျိုး, ဘၣ်ဆၣ်သနာ်က့ မ့မ့ၢ်လၢ Kherson လၢ Russia တဲဝဲသးတၢ်ကဲဒုးတခးဘၣ်ဝဲနီတဘျီဘၣ်, ဒီးမ့ၢ်တၢ်ဆိကတၢၢ်တဘျီဒီးမ့ၢ်အဝဲကျိဖးဒိၣ်ခါန့ၣ်နီၤ အဝဲဖီၣ်အဝဲသ့ၣ်ထၢန့ၢ်ဝဲက့ၤဒီးက့ၤဆီလီၤဘျီဒီး နကွၢ်ဒီးယၤကွၢ်ဒီးလၢဒုးကွၢ်ပှၤလၢတၢ်ဂီၤမူပူၤဒီး ပကွၢ်ဘၣ်အီၤက့မ့ၢ်နီၤ အဝဲကျိဖးဒိၣ်ခါအံၤ, တဲဝဲဒၣ်လၢတၢ်ကဲန့ၣ်အဃိန့ၣ်နီၤ တဲဝဲဒၣ် မ့ၢ်ဝဲဒၣ်တၢ်တခါလၢအပာ်ဖျါထီၣ်ဝဲဒၣ်အမဲရကၤ Patriot ခါန့ၣ် ဂ့ၤထဲလဲၣ်န့ၣ်လီၤ. ခီပညီတခးဘူးဝဲဒၣ်ကျိဖးဒိၣ်လၢ Kherson တခါအံၤနီတဘျီဘၣ်, ဒီးမ့ၢ်တၢ်ဆိကတၢၢ်တဘျီဒီးခးဝဲဒၣ်န့ၣ်အဖီခိၣ်န့ၣ်နီၤ, အဃိသတးန့ၣ်မ့ၢ်ဝဲဒၣ်ပကတဲလဲၣ် ဒ်သိးလၢပတဲ Ukraine ခိးစနါဝဲဒၣ်အမဲရကၤတၢ်စုကဝဲၤမ့ၢ်နီၤ, ပထံၣ်ဘၣ်ဝဲလံနီၤ ဘၣ်သ့ၣ်သ့ၣ်လၢဒ်သိးပတဲလၢလီၢ်ခံန့ၣ် ထံကီၢ် ခဲခဲအံၤန့ၣ် ထံကီၢ်န့ၣ် စးထီၣ်လၢ Russia ဒီး Ukraine တၢ်ဒုးကဲထီၣ်ကဲထီၣ်တနံၣ်ဘျဲၣ်အံၤ ဒီးစးထီၣ်အသးသ့ၣ်တဖၣ်န့ၣ် တၢ်အိၣ်သးတဂ့ၤဘၣ်လၢမုၢ်ကျိၤဝဲၤကွာ်မ့ၢ်ဂ့ၤ လၢတၢ်ဒုးတၢ်ယၤမ့ၢ်ဂ့ၤန့ၣ် ထံကီၢ်သ့ၣ်တဖၣ်န့ၣ် အါတက့ၢ်ဂုာ်ကျဲးစၢးပာ်ဖှိၣ်ဝဲဒၣ်တၢ်စုတၢ်ကဝဲၤ မၤဂ့ၤထီၣ်အသုး မၤဂ့ၤထီၣ်အတၢ်စုတၢ်ကဝဲၤအဖီခိၣ်န့ၣ်နီၤ ယဆိကမိၣ်ဒီးယနာ်ဝဲဒၣ်လၢ အဝဲဒၣ်ပှၤ customer ဒုးကအါထီၣ်ဝဲဒၣ်လၢ America company လၢတ့ထီၣ်ဝဲဒၣ် Patriot တခါအံၤတဘျုးဂၤညါနီၤ အဃိန့ၣ်မ့ၢ်တၢ်လၢအဂ့ၤလီၤ ဘၣ်ဆၣ်သနာ်က့ဒီး မ့မ့ၢ်လၢ Russia ဒီးအသးတမံဘၣ်နီၤ ကဘၣ်မၤဝဲကဲလဲၣ်န့ၣ် မၤဝဲတယာ်ဝဲတဘၣ်လၢၤဘၣ်နီၤ ခးဃီဒီးကျိဖးဒိၣ်လီၤတဲာ်က့ၤလီၤလၢက့အခီလီၤတနၢၤတၢ်ဘၣ် မ့ၢ်တဲနီၤ အန့ၣ်လၢခးကၠိဒၣ်လၢ ကျိဖးဒိၣ်လၢမူကပိာ်လိၤတခီပၤနီၤ အန့ၣ်တခါ ဘၣ်တမ့ၢ်မ့ၢ်ကဒီးလၢတၢ်ဒုးလၢ ပကက့ၤတဲတၢ်ဒုးလၢဟီၣ်ခိၣ်မဲာ်ဖံးခိၣ်တစဲး တမ့ၢ်လၢခးကၠိဒၣ်လၢကျိဖးဒိၣ်လၢ drone လၢ drone လၢၤဘၣ် အတခါဒ်န့ၣ်လၢ ဟီၣ်ခိၣ်မဲာ်ဖံးခိၣ်န့ၣ်ဒီး တၢ်ဒုးဆူၣ်မး ဒ်သိးပတဲညီနုၢ်အသိးန့ၣ်လီၤ ဒုးလီၤသးကိးမုၢ်နံၤလီၤ တကတၢၢ်ဘၣ်လၢ ပှၤထီၣ်တၢ်လီၢ်သ့ၣ်တဖၣ်န့ၣ်မ့ၢ်နီၤ အဝဲလၢသုး Wagner န့ၣ် တဲဝဲဒၣ်လၢကဟံးဝဲဒၣ်ဘၣ်မူးန့ၣ် တဲဝဲဒၣ် တၢ်ဟးဒုးတညီဘၣ်နီၤ တဘျီညါတဲဖျါဝဲဒၣ်လံ တၢ်ဟးဒုးကဟံးဘၣ်မူးလၢအဆိအချ့လၢ ဆူမဲာ်ညါစှၤသီဒုးတန့ၢ်ဘၣ် တဲဝဲဒၣ်သ့ၣ်ညါလီၤသးတန့ၢ်ဘၣ်နီၤ ဘၣ်မနုၤအဃိလဲၣ် ခဲကဲ Ukraine န့ၣ် ထီၣ်က့ၤဝဲဒၣ်တၢ်လီၢ်န့ၣ်ဆူၣ်မး ဒီး Ukraine န့ၣ် ထီၣ်က့ၤဝဲဒၣ်တၢ်လီၢ်လၢဘၣ်မူးလၢဒ်သိးပတဲဝဲ Russia လီၢ်ကီဝဲဒိၣ်မးဒီးပျဲလီၤဝဲဒၣ်သုးငါတဖုန့ၣ်လဲၤ မ့ၢ်မၤန့ၢ်ဝဲလၢခဲလၢာ်ခဲဆ့န့ၣ် ကျဲကဖျိ လၢကထီၣ်ဟံးဒၣ်ဝ့ၢ်ဖးဒိၣ်လၢ ဆူညါဆူညါမ့ၢ်နီၤ အဃိန့ၣ်န့ၣ်ဒီး အဝဲဒၣ်အသုးငါတရၢန့ၣ် တဲဝဲဒၣ်တၢ်ဟဲတတိၢ်တပၢၢ်ဘၣ် တိၢ်တပၢၢ်ဒံးဘၣ် တဲဝဲဒၣ် ကဘၣ်တပျၢ်ဒံးတဲဝဲဒၣ် တန့ၢ်ဒံးဘၣ် ခးမၤဝဲတန့ၢ်ဒံးဘၣ် ဘၣ်မနုၤအဃိလဲၣ် ခဲ Ukraine အဂံၢ်က့ၤဆူၣ်ထီၣ်ဒၣ်အံၤဘၣ်ဒီး Ukraine န့ၣ်က့ၤတဲဝဲဒၣ်လၢ ခဲခဲန့ၣ် က့ၤထီၣ်က့ၤဝဲဒၣ်အတၢ်လီၢ်သ့ၣ်တဖၣ်န့ၣ်လၢ အဝဲဘၣ်မူး ဘၣ်မူးမ့ၢ်နီၤ ဝ့ၢ်ဘၣ်မူးတဖျၢၣ်န့ၣ် ပတဲအဂံၢ်ထီဘိ ဘၣ်မနုၤအဃိအရ့ဒိၣ် ဒ်သိးလၢယတဲလၢအပူၤကွံာ်အသိး အဃိန့ၣ်န့ၣ်ဒီး အဝဲက့ၤထီၣ်က့ၤဝဲဒၣ်တၢ်လီၢ်သ့ၣ်တဖၣ်န့ၣ် န့ၢ်ဝဲဒၣ်ဖးယံၤ ဖးအါထီၣ်စ့ၢ်ကီးဘၣ်မ့ၢ်နီၤ အါထီၣ်စ့ၢ်ကီး နာ်က့တၢ်လီၢ်လၢအဂၤတနီၤနီၤဟီဒုဒီး အဝဲပကတဲလဲၣ် Russia ထီၣ်န့ၢ်ကွ့ၢ်ကွ့ၢ် နာ်က့ဒီးလၢအထီၣ်န့ၢ်ဝဲဒီး လၢအထီၣ်န့ၢ်ဝဲအလီၢ်ဘၣ်ဒီး Ukraine က့ၤထီၣ်န့ၢ်က့ၤဝဲဒ်န့ၣ်မ့ၢ်နီၤ အဝဲန့ၣ်န့ၣ် တၢ်မၤသးအဃိန့ၣ် တၢ်ဒုးတဝံၤဒံးဘၣ် အဝဲနထီၣ်ယၤထီၣ် အဝဲဒၣ်ဂုၤခံတခါခံခါ က့ၤထီၣ်ဒီးတခါခံခါန့ၣ် အဝဲကမၤဝဲန့ၣ် တမကးဒံးမ့ၢ်နီၤ အဝဲန့ၣ်တၢ်မၤသးလၢ အဝဲဒၣ်တၢ်ဒုးလၢဘၣ်မူးနီၤ ဒီးလၢတၢ်ဒုးစဲးပြဲးလၢတၢ်လီၢ်လၢအဂၤစ့ၢ်ကီး ဘၣ်မနုၤအဃိလဲၣ် ဒ်သိးပတဲန့ၣ် အဝဲ တၢ်လီၢ်လၢကီၢ်ရ့ၣ်လွံၢ်ဘ့ၣ်လၢအဝဲ Russia လီၢ်ကီဝဲဒီးဟံးန့ၢ်ဝဲဒၣ်တၢ်လီၢ်ဖဲန့ၣ်သ့ၣ်တဖၣ်န့ၣ် အဝဲသ့ၣ်တၢ်ဒုးအိၣ်လီၤနီၤ တၢ်ဒုးအိၣ်စဲးပြဲးစဲးပြဲးဒီးတၢ်ဒုးလၢအဆူၣ်န့ၣ်အိၣ်ဝဲဒၣ်ပူၤတီၤပူၤတီၤ ဒီးအါန့ၢ်အန့ၣ်န့ၣ် ခီဖျိသးလၢခဲခဲအံၤန့ၣ် အဝဲ Ukraine တဲဝဲဒၣ်လၢသးန့ၢ်ဝဲတၢ်စုတၢ်ဝဲၤလၢအဂ့ၤအဃၢၤ အဃိန့ၣ် ကက့ၤဟံးဝဲဒၣ်တၢ်လီၢ်တၢ်ကျဲခဲလၢာ်ဒီးလီၤလီၤဆီဆီတၢ်တၢ်နီၤ ကက့ၤဟံးဝဲဒၣ်တၢ်လီၢ်တၢ်ကျဲခဲလၢာ် ကီၢ်ရ့ၣ်လွံၢ်ဘ့ၣ်န့ၣ် တကးဒံးဘၣ်န့ၣ်နီၤ လၢ Zaporizhzhia နီၤ အဝဲ Zaporizhzhia ဒီပုၢ်ဝဲၢ်ပတဲဘၣ်ဃးဒီး nuclear power plant လၢအဒိၣ်ကတၢၢ်လၢကီၢ်ယူရပူၤ တၢ်ဒုးစးထီၣ်ဝံၤလီၢ်ခံ Russia ဟံးန့ၢ်ဝဲဒၣ် ဒီး Russia လဲၤဆီလီၤဝဲဒၣ်အသုးဖဲန့ၣ် ဘၣ်န့ၣ် ပှၤမၤတၢ်ဖိသ့ၣ်တဖၣ်သ့ၣ်ဆီတလဲက့ၤဝဲလၢကၠီလၢ Russia ပှၤခဲလၢာ်လီၤ ပာ်ဝဲဒ်သိးနီၢ်ကစၢ်တၢ် ဒီး control ဝဲဒၣ်ခဲလၢာ်ခဲဆ့တၢ်လီၢ်တတီၤန့ၣ်မ့ၢ်နီၤ အဝဲဒၣ်ဒီးလၢအပူၤကွံာ်န့ၣ် တၢ်ဒုးကဲထီၣ်ကဲထီၣ်တကၠိကၠိန့ၣ် အ radiator အသပၢၤတရၢန့ၣ် တမၤတၢ်ဘၣ်ဒီး ဟးဂီၤဝံၤက့ၤဝံၤက့ၤ ဒီးဟီၣ်ခိၣ်တၢ်ဘၣ်ယိၣ်ဘၣ်ဘှီအိၣ်ထီၣ်ဝဲဒၣ်အဖီခိၣ်ဒီးတနံၤညါအံၤန့ၣ် တၢ်ကစီၣ်ပာ်ဖျါဝဲဒၣ်ဖဲ 19 သီအနံၤအံၤန့ၣ် တဲဝဲဒၣ်လၢ ခီပညီ 19 သီအနံၤန့ၣ် တဲဝဲဒၣ်လၢ ပကတဲလဲၣ် Russia န့ၣ်နီၤ အဘၣ်ယိၣ်ဝဲဒၣ်လၢ Ukraine ကက့ၤဟံးက့ၤဝဲဒၣ် nuclear power plant နီၤ nuclear power plant လၢအထုးထီၣ်ဝဲဒၣ် အဝဲ electric energy သ့ၣ်မတၤသ့ၣ်လီၤ ဆှၢဝဲဒၣ်ဆူဝ့ၢ် ဆှၢဝဲဒၣ်ဆူ ဝ့ၢ်လၢအဂၤကီၢ်လၢအဂၤသ့ၣ်တဖၣ်န့ၣ်မ့ၢ်နီၤ ဘၣ်ယိၣ်ဝဲဒၣ်လၢ Ukraine ကက့ၤဟံးက့ၤဝဲဒၣ်အဃိန့ၣ်နီၤ ခဲခဲန့ၣ် တဲဝဲဒၣ် အခူၣ်ဝဲဒၣ်တၢ်ပူၤ အဝဲဒ်သိးလၢ မၤထီၣ်ဝဲဒၣ်ဂၢၤမ့ၢ်နီၤ မၤထီၣ်ဝဲဒၣ်ဂၢၤလၢခူၣ်ဝဲဒၣ်တၢ်ပူၤ ဆဲးလီၤဝဲဒၣ်မ့ၣ်ပိၢ် ခီပညီလၢဟီၣ်ခိၣ်မ့ၢ်ဂ့ၤ လၢဂၢၤအဖီခိၣ်မ့ၢ်ဂ့ၤ ဒိ မၤပာ်ဝဲဒၣ်ဒီး camera မၤဃးဝဲဒၣ်ဒီး ပကတဲလဲၣ် ဒၣ်သးလဲၣ် သးလဲၣ်မ့ၢ်ဘၣ် အမ့ၢ်ဘၣ်နၤကျါ ဒၣ်လဲာ်နၤကျါန့ၣ်မ့ၢ်ပကိးကလဲၣ် ခီပညီ ပှၤဂဲၤထံၣ်ဃာ်တၢ်အိၣ်ဝဲဒၣ်ဒီး ဒ်သိးနမ့ၢ်လဲၤလီၤဒီး နမ့ၢ်လဲၤဘၣ်လီၤ အဝဲဒၣ်ကလဲာ်နၤတရၢန့ၣ်မ့ၢ်နီၤ ခီပညီမၤဒီသဒၢဃာ်ဝဲဒၣ် nuclear power plant ဖဲန့ၣ် မ့ၢ်အအိၣ်လီၤဖဲလဲၣ် ယတတဲတၢ် nuclear power plant ဖဲန့ၣ်မ့ၢ်နီၤ အဝဲခီပညီဝးဝးဖဲန့ၣ် အဝဲဒၣ် ပကတဲလဲၣ် ဒီသဒၢဃာ်ဝဲဒၣ်ဘၣ်ယိၣ်ဝဲဒၣ်လၢ Ukraine ကက့ၤထီၣ်ဟံးက့ၤဝဲဒၣ်အတၢ်လီၢ်တၢ်ကျဲသ့ၣ်တဖၣ်န့ၣ်လီၤ. ဒီး Russia တခီပၤတၢ်ကစီၣ်တဲဝဲဒၣ်လၢ အလၢ်လၢ်အိၣ်ဝဲဒၣ်လၢ Ukraine န့ၣ် ကက့ၤဟံးက့ၤဝဲဒၣ်အ nuclear power plant ဖဲဒီး ကခးလီၤတၢ်ဒီးဘၣ်ယိၣ်ဝဲဒၣ်လၢ nuclear သဟီၣ်သ့ၣ်တဖၣ်ဒီးကဟးထီၣ်ဒီးကကဲထီၣ်ဝဲဒၣ်တၢ်ဘၣ်ယိၣ်ဘၣ်ဘှီလၢထံဖိကီၢ်ဖိအဂီၢ်ဒီး ဟီၣ်ခိၣ်အဂီၢ်န့ၣ်လီၤ. ဘၣ်ဆၣ်သနာ်က့ဒီးတၢ်ကစီၣ်လၢအဝဲတနီၤနီၤပှၤပဲာ်ထံနီၤဖးတဲဝဲဒၣ်ဒီး ပှၤတနာ်ဝဲဒၣ်လၢ ခီပညီတနာ်ဝဲဒၣ်လၢ Ukraine န့ၣ် မ့ၢ်က့ၤဟံးန့ၢ်က့ၤဝဲဒၣ် မ့ၢ်အဲၣ်ဒိးက့ၤထီၣ်က့ၤဝဲဒၣ်အ Zaporizhzhia အ nuclear power plant နီၤ လီၢ်သဟီၣ်လီၢ်တတီၤန့ၣ်နာ်က့န့ၣ် တမ့ၢ်လၢအကခးလီၤဝဲဒၣ်ဘူးဘူးဘူးဒ်သိးလၢ nuclear သဝံကဟးထီၣ်ညါဒီးအပတီၢ်တညါဒီးအတမၤဘၣ်. ဘၣ်မနုၤအဃိလဲၣ် တုၤလၢ nuclear သဝံမ့ၢ်ဟးထီၣ်လၢကဘၣ်ဒိဝဲဒၣ်တၢ်နးနးကျဲကျဲ လၢဟီၣ်ခိၣ်ဒီးပှၤအိၣ်ဘူးဝဲဒၣ်ဖဲကီၢ်ယူရပ်မ့ၢ်ဘၣ်အဃိန့ၣ် ထဲန့ၣ်ပတီၢ်ညါဒီး Ukraine တမၤဝဲဘၣ်. အမ့ၢ်ကဟံးဝဲဒၣ်သပှၢ်ကတၢၢ်န့ၣ် အကမၤဝဲဒၣ်လၢကျဲလၢအဂၤလီၤနီၤ. မ့ၢ်ဒၣ်ကခးလီၤတၢ်ဒုးတခးဝဲဘၣ်. အန့ၣ်ပှၤနာ်ဝဲဒၣ်လၢ Ukraine တခီပၤ ယဲဒၣ်ယဆိကမိၣ်ယဲန့ၣ်က့နီၤ အကမ့ၢ်ထီၣ်ဟံးက့ၤဝဲဒၣ်ဒီး ကထီၣ်ဟံးက့ၤဝဲဒၣ်လၢတၢ်ကူၣ်သ့ဖီခိၣ် ဒီးကမၤဝဲဒၣ်ဒ်လဲၣ် ဒ်သိးပတဲန့ၣ် ကမၤလီၤပျံၤဝဲဒၣ်မ့ၣ်အူဧါ Sorry လီၤ ပှၤ ကမၤလီၤပျံၤဝဲဒၣ်မ့ၣ်အူဧါနီၤ ဘျီကဒီၣ်တဲာ်ဝဲဒၣ်ထံဧါ ခီပညီကသူဝဲဒၣ်လၢကျဲအဂၤတခါခါဒ်သိးလၢ ခဲက Russia မ့ၢ် အိၣ်ဖဲန့ၣ်မ့ၢ်တသ့လၢၤဘၣ်မ့ၢ်နီၤ လၢ nuclear power plant အတၢ်လီၢ်တတီၤန့ၣ် ဘၣ်မနုၤဃိလဲၣ်ခဲန့ၣ် အဝဲဘၣ်ယိၣ်ဒိၣ်မးလၢ Ukraine ကက့ၤဟံးဃီ ဘျီသ့ၣ်ညါဝဲဒၣ် Ukraine န့ၣ် ဘၣ်တၢ်စုတၢ်ကဝဲၤလၢအဂ့ၤ အဃိသတးန့ၣ် အဝဲဆှၢဃီၤအါထီၣ်အသုးမၤတီၣ်ထီၣ်အသုးမၤဆဲးလီၤမ့ၣ်ပိၢ်ဝးဝးနီၤ အဃိသတးန့ၣ်ဒီး Ukraine မ့ၢ်တယီၢ်ဝဲဒၣ်ကစၢ်မ့ၢ်က့ၤယီၢ်ဘၣ်က့ၤဝဲဒၣ်ဒီး ကိညါတဟီနီၤ အဝဲန့ၣ်တၢ်မၤသးတခါလၢပနၢ်ဟူဘၣ်စ့ၢ်ကီးနီၤ မုၢ်မဆါတနံၤညါအံၤလၢတၢ်ဒုးတၢ်ယၤသ့ၣ်တဖၣ်န့ၣ်လီၤ. ယဆိကမိၣ်သးတၢ်ဒုးတၢ်ယၤအဂ့ၢ်ဒီးအိၣ်ဝဲဒၣ်ပှဲၤပှဲၤန့ၣ်လီၤနီၤ လၢ update သးဒ်သိးလၢခးလီၤသးဒီး ပသ့ၣ်ညါတလီၤ ပတတဲလၢအဂ့ၢ်ဘၣ် ခးကိးမုၢ်နံၤလီၤနီၤ ခးကိးမုၢ်နံၤဒီး အဝဲဒၣ်ခးလီၤသးဆူၣ်မး ဒီးထီၣ်ဂုာ်ကျဲးစၢးထီၣ်က့ၤဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ်နီၤ အဃိန့ၣ် ပကလဲၤဝဲဒၣ်လၢတၢ်ဂ့ၢ်တၢ်ကျိၤ လၢ G7 တၢ်အိၣ်ဖှိၣ်တစဲးဖိနီၤ ဒီပုၢ်ဝဲၢ် G7 တၢ်အိၣ်ဖှိၣ်န့ၣ် အရ့ဒိၣ်စ့ၢ်ကီးလၢပကတဲဘၣ်န့ၣ်လိာ်သး တၢ်လၢ G7 Group of Seven န့ၣ် ကီၢ်ဝဲဒၣ်နွံဘ့ၣ်နီၤ ကီၢ်ဝဲဒၣ်နွံဘ့ၣ် တၢ်လၢ G7 န့ၣ် ကီၢ်ဝဲဒၣ်နွံဘ့ၣ်နီၤ နာ်က့န့ၣ် လၢအပူၤကွံာ် G7 န့ၣ် ကဲဝဲဒၣ် G8 မ့ၢ်နီၤ G7 န့ၣ် ယတဲလၢအဂ့ၢ်ပူၤကွံာ်ဘျီဘျီလၢကီၢ်နွံဘ့ၣ် ကီၢ်မနုၤဒ်လဲၣ် လၢအပူၤကွံာ်န့ၣ် ကဲဝဲဒၣ် G8 ဖဲလၢ G8 န့ၣ် အဝဲအဟးဂီၤကွံာ်ဒီး ကဲထီၣ်ဝဲဒၣ် G7 န့ၣ် စးထီၣ်ဝဲဒၣ်ဖဲလၢ 2014 မ့ၢ် ခံထိဆံ ဘၣ်မနုၤဃိလဲၣ် လၢ G8 လၢညါန့ၣ် အပၣ်ဝဲဒၣ်ဒီး Russia မ့ၢ်နီၤ အပၣ်ဝဲဒၣ် Russia န့ၣ် ပၣ်ဃုာ်ဝဲဒၣ်လၢ အဝဲ ပဝဲဒၣ် Group Eight မ့ၢ်နီၤ တၢ်လၢ G7 G8 လၢအပူၤကွံာ်သ့ၣ်တဖၣ်န့ၣ် အဝဲသ့ၣ်ဒုးအိၣ်ထီၣ်တၢ်ရၢရၢန့ၣ် ဘၣ်ဃးလၢ ဟီၣ်ခိၣ်ဒီတဖျၢၣ် trade မ့ၢ်နီၤ တၢ်မၤသကိးဝဲဒၣ် မ့ၢ်တဲလိၤလိၤန့ၣ် တၢ်အကရၢကရိန့ၣ် အ focus ဝဲဒၣ်လၢ စံးဘှါယ့မုၢ်ကျိၤဝဲၤကွာ်လၢဟီၣ်ခိၣ်ဒီတဖျၢၣ် ဖီၣ်လီၤစုကဘၣ်မၤကလဲၣ် ကီၢ်တဘ့ၣ်ဒီးတဘ့ၣ် trade ကလဲၤထီၣ်လဲၤထီၣ်ကလဲၣ်ကလဲၣ် မနုၤမတၤတဖၣ်နီၤနီၤ အတမ့ၢ်လၢအလဲၤဝဲဒၣ်လၢထံရူၢ်ကီၢ်သဲးကျဲဘၣ် ဘၣ်ဆၣ်သနာ်က့ဒီး တုၤလၢအဝဲမ့ၢ်အိၣ်ဖှိၣ်တဘျီလၢတၢ်တဲသကိးမ့ၢ်အိၣ်ဒီး အမ့ၢ်ဘၣ်တဲထံရူၢ်ကီၢ်သဲးတတဲလီၤ မ့ၢ်ဘၣ်တဲစံးဘှါယ့တတဲလီၤမ့ၢ်နီၤ အဃိန့ၣ် အဝဲသ့ၣ်ဟူးဂဲၤဘၣ်ဃးလၢမုၢ်ကျိၤဝဲၤကွာ်တခီပၤ ဒီးဖဲလၢ 2014 န့ၣ် Russia န့ၣ် အလဲၤဟံးန့ၢ်ဝဲဒၣ် အလဲၤခးဝဲဒၣ် Ukraine တဘျီမ့ၢ်နီၤ ဖဲ 2014 န့ၣ် အလဲၤထီၣ်ဝဲဒၣ် Ukraine တၢ်လီၢ်ဖဲ Crimea ယတဲထီဘိအဂ့ၢ် အအိၣ်လီၤဆီတက့ၢ်ဖိလၢပီၣ်လဲၣ်သူအကၠီၤခံဖဲန့ၣ်နီၤ Crimea တဘ့ၣ်န့ၣ် Russia လဲၤဟံးဝဲဒၣ်ဖဲ 2014 န့ၣ် စးထီၣ်ဝဲဒၣ်ဖဲန့ၣ် အဝဲဒၣ် Russia န့ၣ် အပြဿနာအိၣ်လၢအမၤထီၣ်အသးကဲန့ၣ်အဃိန့ၣ် မ့ၢ်တဲဒီး အတလီၤဂာ်မူလီၤဂာ်တကိးဘၣ်ဒီး အဝဲအလွဲၢ်တဒ်သိးဒီးပှၤကူပှၤကညီလၢၤဘၣ်ဒီး တၢ်နီၢ်ဟးထီၣ်ကွံာ်အီၤ ဖဲန့ၣ်နီၤ ဖဲန့ၣ်အခါန့ၣ် အကဲ G8 ဘၣ်ဒီးလီၢ်ခံန့ၣ် အဝဲဟးထီၣ်က့ၤစ့ဘျီဒီး ကဲအိၣ်က့ၤဝဲဒၣ်ကီၢ်နွံဘ့ၣ်လီၤနီၤ လၢညါန့ၣ်ကီၢ်ဃိးဘ့ၣ် လၢခံဒီးကဲအိၣ်က့ၤကီၢ်နွံဘ့ၣ်ဒီး ပကိးဝဲဒၣ်လၢ G7 ဒီး G7 န့ၣ် အဝဲန့ၣ်ပတဲဘၣ်သးတစဲးဖိနီၤ တၢ်ဟူးတၢ်ဂဲၤ တၢ်ပညိၣ်တၢ်ဖံးတၢ်မၤဒ်သိးပတဲန့ၣ် နီၢ်ကီၢ်န့ၣ် ဟူးဂဲၤဝဲဒၣ်လၢမုၢ်ကျိၤဝဲၤကွာ် ဟီၣ်ခိၣ်ဒီတဖျၢၣ်နီၤ ဖီၣ်လီၤစု ဒ်လီၤ ဒီးတၢ်အိၣ်ဖှိၣ်န့ၣ် စးထီၣ်ဝဲဒၣ်ဖဲ တၢ်ကစီၣ်ပာ်ဖျါဒၣ်ဖဲ ခံထိဝဲလဲၣ် 19 သီအနံၤန့ၣ်နီၤ စးထီၣ်ဝဲဒၣ်ဖဲ ဖုၣ်ခီၣ်ကီၢ်လၢတၢ်လီၢ်လၢ Hiroshima နီၤ တၢ်လီၢ်လၢ Hiroshima နီၤ ပသ့ၣ်ညါလီၤ တၢ်လီၢ်လၢ Hiroshima န့ၣ် မ့ၢ်ဝဲဒၣ်ဖုၣ်ခီၣ်ကီၢ်လၢတဘျီခါအမဲရကၤလဲၤတၢၤလီၤဝဲဒၣ် nuclear ခံဖျၢၣ်ဖဲဖဲန့ၣ်မ့ၢ်နီၤ အမ့ၢ်ဆိကမိၣ်က့ၤတၢ်ဂ့ၢ်တခါန့ၣ် အဝဲခဲခဲန့ၣ် အဝဲကိးညါဒံးနီၤ အမဲရကၤန့ၣ် အဝဲဒီးဖုၣ်ခီၣ်န့ၣ် ကွၢ်လီၤမဲာ်မုာ်န့ၣ် နမ့ၢ်က့ၤဆိကမိၣ်တၢ်ဂ့ၢ်တခါန့ၣ် အဝဲဖဲလၢလါ August 6 သီတုၤလၢ 9 သီ 1945 နီၤ က့ၤကဒါက့ၤလၢန့ၣ် တၢ်ဒုးခံဘျီဘျီ ဆၢကတီၢ်န့ၣ်လီၤ အဝဲလါ August 6 သီ 9 သီ 6 သီတုၤ 9 သီ တခွံတခီဖဲန့ၣ် 1945 န့ၣ် အမဲရကၤ president လီၤဝဲဒၣ် ဖဲန့ၣ်အခါတၢ်ဒုးခံဘျီဘျီမ့ၢ်နီၤ ဟ့ၣ်လီၤအဝဲတၢၤလီၤဝဲဒၣ် လဲၤတၢၤလီၤဝဲဒၣ်မ့ၣ်ပိၢ်ဖဲဖုၣ်ခီၣ်ကီၢ် Hiroshima န့ၣ် ခံဖျၢၣ် ဘၣ်မနုၤဃိလၢအမဲရကၤဘၣ်တၢၤလီၤဝဲဒၣ်လဲၣ် ဖဲန့ၣ်တၢၤလီၤဝဲဒၣ်ဒီး ပှၤထံဖိကီၢ်ဖိဖဲန့ၣ်သံဝဲဒၣ်နီၤ တကလီၢ်ခံကယၤခွံကထိ sorry တကလီၢ်ခံကလးခွံကထိ တုၤဝဲဒၣ်ဆူခံကလီၢ်ခံကလးဃုကထိဃၣ်ဃၣ်အဘၢၣ်စၢၤဖဲန့ၣ်မ့ၢ်နီၤ တမနဲဘၣ်နီၤ တစှၤတၢ်ဘၣ်ဒီးဖုၣ်ခီၣ်ကီၢ်တမ့ၢ်ပှၤကီၢ်ဒိၣ်ကီၢ်လဲၢ်ဒီး တမ့ၢ်ပှၤနီၣ်ဂံၢ်အါက့ဘၣ်နီၤ မ့ၢ်တဲလၢတၢ်သံဘူးကလၢာ်ညီဃၣ်ဃၣ်ယၤဆၢထီၣ်ဖဲန့ၣ်အခါနီၤ မ့ၢ်တဲလၢအပိၢ်န့ၣ် နာ်က့တလၢာ်ဒ်တလၢာ်တဝၣ်ဘၣ်တၢ် အဝဲ တလီၤဖဲန့ၣ်ခံဖျၢၣ်ဒီး ဘၣ်မနုၤဃိလၢအမဲရကၤန့ၣ် ဘၣ်လဲၤတၢၤလီၤဒ်သိးပတဲဆၢကတီၢ်ဖဲန့ၣ်ဟီဒီး တၢ်ဒုးခံဘျီဘျီဒီး ကလဲၤကဲပြဲးတဝံၤလၢၤနီတဘျီဘၣ်နီၤ ဒီးအမဲရကၤန့ၣ်ကဲဒၣ် ပှၤသံအါဒီးလၢလီၢ်ခံန့ၣ် အဝဲ တအဲၣ်ဒိးဝဲဒၣ်လၢအပှၤသးသမူသံအါထီၣ်လၢၤဘၣ်နီၤ အပှၤ lost more people လၢၤဘၣ်မ့ၢ်နီၤ အပှၤသံအါလၢၤဘၣ်ဖီခိၣ်န့ၣ် အဝဲမၤဝဲဒၣ်လၢဖၠးလါ ဆၢကတီၢ်ဖဲန့ၣ် ဆိကမိၣ်သးအမဲရကၤနာ်က့ ပြီယဲၢ်နီၤ ဘၣ်ဒီးထံသူၣ်ထံသးန့ၢ်ယဲၢ်ဘၣ် အဃိသတးန့ၣ်ဒီး အဝဲလဲၤတၢၤလီၤဝဲဒၣ်ဖဲန့ၣ် nuclear ခံဖျၢၣ် ဒီးအဝဲ ကဲထီၣ်သးက့န့ၣ်မ့ၢ်နီၤ ခီဖျိလၢအဝဲ အဲၣ်ဒိး force ဝဲဒၣ်တၢ်ဒုးန့ၣ်လၢ Japan န့ၣ် က surrender မ့ၢ်နီၤ ဖုၣ်ခီၣ်န့ၣ် ကဟ့ၣ်ရှူ လၢမ့ၢ်တဲန့ၣ် တုၤလၢ nuclear လီၤဘၣ်နၤလီၤ နဟ့ၣ်ဆူတကဲဘၣ်ဒီး နဘၣ်ဟ့ၣ်လီၤမး အကတၢၢ်ဖဲန့ၣ်လီၤ. အဃိသတးန့ၣ် အဝဲအဲၣ်ဒိးမၤဝဲဒၣ်လၢဖၠးလၢဒ်သိးလၢဖုၣ်ခီၣ်န့ၣ် ကဝံၤဝဲဒၣ် surrender ဝဲဒၣ်လၢတၢ်ဒုး ဒီးလၢအဝဲအမဲရကၤတခီပၤဒီး တလိၣ်သူဝဲဒၣ်သုးသံလၢသံအါထီၣ်လၢဒုးဒီယုၢ်ဒုးဒီပျဲၤလၢၤဘၣ်မးနီၤ. အဝဲန့ၣ်တခါတၢ်ဂ့ၢ်န့ၣ်လၢပတဲသ့ၣ်နီၣ်လီၤက့ၤသးတစဲးဖိ ဒီးအဝဲအံၤနီၤ နကထံၣ်ဝဲဒၣ်တၢ်ဂီၤမူဟဲဖျါထီၣ်တခါအံၤနီၤ အဝဲသ့ၣ်တၢ်အိၣ်ဖှိၣ်ဖဲအံၤ အဝဲတၢ်လီၢ်တခါအံၤနီၤ အဝဲကီၢ်ခိၣ်ကီၢ်နၢ်တရၢအံၤလဲၤကၠီၤဒီးဖီကီၤ ဂၤဘိဂၤဘိလဲၤပာ်လီၤဝဲဒၣ်ဖဲ ဒီးဒုးခါလဲၣ် တမ့ၢ်သ့ၣ်ခိၣ်ဆၢဘၣ် အယဲၢ် လၢၢ်ထူၣ်န့ၣ်မးနီၤ တၢ်သ့ၣ်နီၣ်လၢၢ်ထူၣ်အလိၤန့ၣ်နီၤ ဖဲန့ၣ် အဝဲ Italy ကီၢ်ခိၣ် အမ့ၢ် EU အ leader လီၤ Italy ကီၢ်ခိၣ် Germany အကီၢ်ခိၣ် အကဲယဲၢ်မ့ၢ် G7 အခိၣ်အနၢ်တရၢန့ၣ်မး လဲၤဖဲန့ၣ် အကဲတၢ်သ့ၣ်နီၣ်လၢၢ်ထူၣ်လၢ ဖဲလၢ 1945 အမဲရကၤလဲၤတၢၤလီၤဝဲဒၣ် nuclear ဒီး ပှၤသံသးသမူသ့ၣ်တဖၣ်န့ၣ် တၢ်မၤဝဲဒၣ်လၢၢ်ထူၣ်တၢ်သ့ၣ်နီၣ်ဖဲန့ၣ်မးနီၤ ဒီးဘၣ်မနုၤဃိလၢအဝဲဒၣ် Fumio Kishida ဖုၣ်ခီၣ်ကီၢ်ခိၣ်န့ၣ် ဘၣ်ဃုထၢဝဲဒၣ်တၢ်လီၢ်တတီၤအံၤလၢ G7 ကဘၣ်ဟဲအိၣ်ဖှိၣ်လဲၣ်ဒီး မ့ၢ်ဝဲဒၣ်တၢ်ဆိကတၢၢ်တဘျီလၢ ဖုၣ်ခီၣ်န့ၣ်တူၢ်လိာ်ဝဲဒၣ် G7 တၢ်အိၣ်ဖှိၣ်လၢတၢ်လီၢ်တတီၤအံၤလၢ Hiroshima အံၤ မ့ၢ်ဒ်သိးလၢကဒုးသ့ၣ်နီၣ်ထီၣ်က့ၤဝဲဒၣ်ပှၤကီၢ်ခိၣ်ကီၢ်နၢ်သ့ၣ်တဖၣ်အံၤမ့ၢ်ဂ့ၤ ဒီးတုၤလၢပှၤကီၢ်ခိၣ်ကီၢ်နၢ်ဒီးတၢ်ကစီၣ်လီၤလီၤဒီးနၤနၤပှၤပှၤန့ၣ် ပသ့ၣ်ညါယလီၤနီၤ ဒုးသ့ၣ်နီၣ်ထီၣ်ဝဲလၢဘၣ်ဃးဒီး nuclear တၢ်သီတခါအံၤန့ၣ်ဒီး ခီပညီ မ့ၢ်တၢ်သးအုးထဲလဲၣ် ဒီးဒုးသ့ၣ်နီၣ်ထီၣ်က့ၤဝဲဒၣ် ဒ်သိးလၢကဒုးပလီၢ်က့ၤဝဲဒၣ်ကီၢ်ခိၣ်ကီၢ်နၢ်လၢကလဲၤအိၣ်ဖှိၣ်ဝဲဒၣ် တနီၤညါအံၤမးနီၤ တၢ်လဲၤအိၣ်ဖှိၣ်ခဲကတဘျီန့ၣ် ကသ့ပာ်သူၣ်ပာ်သး ဒီးပလီၢ်ပဒီက့ၤသးဘၣ်ဃးဒီး nuclear အတၢ်ဂ့ၢ် တၢ်တ့ထီၣ်ဝဲဒၣ် nuclear တၢ်စုတၢ်ဝဲၤ တၢ်တဲပျံၤတဲဖုးသးဘၣ်ဃး nuclear တၢ်ကခးလီၤ nuclear တၢ်ဒီယုၢ်ဒီပျဲၤသ့ၣ်တဖၣ်န့ၣ်မးနီၤ ဒုးသ့ၣ်နီၣ်ထီၣ်လီၤက့ၤသးဖဲသုဟဲကွၢ်ဝဲဒၣ်ဖဲတၢ်လၢၢ်ထူၣ်တခါအံၤနီၤ အဃိဒီးအဝဲသ့ၣ်လဲၤကၠီၤတၢ်သးအုးဖီခိၣ်ဂၤဘိဂၤဘိလဲၤဘျးဝဲဖဲန့ၣ်ဒီး ဆိကမိၣ်သးလၢ ခိၣ်နၢ်လၢကပာ်သူၣ်ပာ်သးဝဲစဲးဖိအသးနီၤ န့ၣ်တခါ ဒီးတဲဝဲဒၣ်ပှၤလဲၤအိၣ်ဖှိၣ်လၢ G7 တၢ်အိၣ်ဖှိၣ်အဝဲအံၤန့ၣ် လဲၤဝဲဒၣ်လၢတၢ်ဂၤလဲၤဝဲဒၣ်လၢ Ukraine ခၢၣ်စးနီၤ တမ့ၢ်ဘၣ် အမ့ၢ်ဝဲ အဝဲပကတဲလဲၣ်လၢအဝဲ တၢ်အိၣ်ဖှိၣ်တဘျီညါ G7 ခိၣ်နၢ်ကိးဂၤဒဲးန့ၣ်လဲၤနီၤ Biden လဲၤ သုကွၢ်ဂီၤဖဲန့ၣ်နီၤ သုယၤဘၣ်လီၤမဲာ်သၣ်နါဒ်လဲၣ်နီၤ အမဲရကၤကီၢ်ခိၣ် မ့ၢ် အဝဲဒၣ် French အကီၢ်ခိၣ် Canada ကီၢ်ခိၣ် Italy ကီၢ်ခိၣ် Germany ကီၢ်ခိၣ်နီၤ ဘျီ Italy ကီၢ်ခိၣ်တၢ်ရဲၣ်ဘျီလၢအပိာ်မုၣ်န့ၣ် ကဲဝဲဒၣ် EU အဝဲတၢ်ကရၢကရိအခိၣ်မးနီၤ ဖဲန့ၣ် အဝဲသ့ၣ်လဲၤအိၣ်ဖှိၣ်ဘျီဒ်န့ၣ် တဲသကိးတၢ်ဂ့ၢ်တဘျုးထံၣ် ဒီးအလဲၤအိၣ်ဖှိၣ်န့ၣ် တမ့ၢ်ဝဲဒၣ် G7 အကီၢ်ခိၣ်ကီၢ်နၢ်ဘၣ်နီၤ ဖုၣ်ခီၣ်န့ၣ် ကွဲမုာ်စ့ၢ်ကီးဝဲဒၣ် ထံကီၢ်ခိၣ်နၢ်လၢအဂၤ လၢအတမ့ၢ်ဝဲဒၣ် Group of Seven G7 ဘၣ်ဆၣ်သနာ်က့ ဒ်သိးပသ့ၣ်ညါဝဲဒၣ်နီၤ အဝဲကွဲမုာ်ဝဲဒၣ် Vietnam Brazil, Australia, Vietnam နီၤ ဘျီ South Korea, India ဘျီအဝဲဒၣ်ကိးဝဲဒၣ်လၢ Comoros နီၤ တၢ်လၢ Comoros န့ၣ် လဲၤဝဲဒၣ်လၢ Comoros န့ၣ် လဲၤဝဲဒၣ်လၢ Africa ခၢၣ်စးမးနီၤ ပှၤတဲတၢ်စံးတပ့ၤ လဲၤဝဲဒၣ်လၢ Africa ခၢၣ်စးန့ၣ်လီၤ. ဘီန့ၣ်န့ၣ် တၢ်ဂ့ၢ်တၢ်ကျိၤလၢပကတဲန့ၣ်လီၤသး အဝဲတၢ်အိၣ်ဖှိၣ်တဘျီညါအံၤနီၤ အဝဲသ့ၣ်တဲသကိးဝဲဒၣ်တၢ်ဂ့ၢ်န့ၣ် မ့ၢ်ထဲအရ့ဒိၣ်န့ၣ်လီၤနီၤ. တဲလဲၣ် တဲဖဲလဲၣ်တဲတဲန့ၣ် အဝဲတၢ်ဂ့ၢ်လၢအဝဲပၣ်ဃုာ်ဝဲဒၣ်ဒီး Russia Ukraine အတၢ်ဂ့ၢ်သ့ၣ်တဖၣ်န့ၣ် ဒ်လဲၤပူၤတသ့ဘၣ်. ဖဲဖဲန့ၣ် အဝဲ G7 တဲသကိးဝဲဒၣ်လၢမ့ၢ်အသးလီၤပလိာ်အတလီၤပလိာ်ဧါ အဝဲသ့ၣ်က sanction နီၤ က ban အါထီၣ်ဒီးဝဲဒၣ် Russia အသီတဝီန့ၣ်လီၤ G7 နီၤ. တၢ်လၢ G7 န့ၣ် အဝဲမ့ၢ် ban နၤန့ၣ် ဘၣ်ဒိမးနီၤ. အဝဲကီၢ်ဂၤဘၣ် ကီၢ်ဂၤ ban နၤန့ၣ် ကိးညါဒံး ပစံးတၢ်ဒိမးနီၤ မ့မ့ၢ်အဝဲ မ့မ့ၢ်အဲကလံးတဘ့ၣ်ဧါ မ့ၢ် တၢ်လီၤ အဲကလံးကီၢ်တဘ့ၣ် Germany ကီၢ်တဘ့ၣ်အလီၤ အဝဲမ့ၢ် ban နၤကဲန့ၣ်န့ၣ် ကီၢ်တဘ့ၣ်ဒၣ်ဝဲ ban နၤန့ၣ် ကိးညါဒံး လၢ G7 လီၤန့ၣ်န့ၣ် ကီၢ်နွံဘ့ၣ် ban ဖိနၤန့ၣ် ဆိကမိၣ်စၢ်ဝါနီၤ. အဝဲန့ၣ်န့ၣ် စံးဘှါယ့လၢ တၢ်နလဲၤဆါတၢ်မ့ၢ်ဧါ ပစံးတၢ်ဒိ အဝဲဒၣ် ယၤယလဲၤဆါန့ၢ်ဝဲဒၣ် အဝဲယသကိးနီၢ်ဝါတဂၤ အဝဲကဲယ customer မ့ၢ်ဧါ ယဆါန့ၢ်အီၤဒၣ်ဒီး အဝဲပှ့ၤစၢၤယတၢ်မးမး အဝဲမ့ၢ် ban ယၤလီၤ မ့ၢ်တပှ့ၤစၢၤယတၢ်လၢၤဘၣ်ဒီး ယကလဲၤဆါန့ၢ်မတဂၤလီၤမ့ၢ်ဧါ. အဃိန့ၣ် Russia နာ်က့န့ၣ် ဆါတၢ်လၢကီၢ်တဘ့ၣ်ဘၣ်တဘ့ၣ်တဘ့ၣ်ဘၣ်စံးလၢမုၢ်ထီၣ်မုၢ်နုာ် Europe ဖဲလဲၣ်မနုၤမတၤမ့ၢ်ဧါ. ဒီးခဲကဲန့ၣ် တၢ် ban အီၤဒီး အဝဲကီၢ်နွံဘ့ၣ် မ့ၢ် ban အီၤဘျီဒီး အဝဲဘၣ်ဒိဖးဒိၣ်ညါနီၤ. အဃိန့ၣ် နကလဲၤဆါန့ၢ်ဝဲဒၣ်ကီၢ်နွံဘ့ၣ်ဒၣ်န့ၣ် တပှ့ၤနတၢ်လၢၤဘၣ်. ဒီးအါန့ၢ်အန့ၣ်အဝဲဒၣ် အဆါန့ၢ်ညီနုၢ်နတၢ်တရၢနာ်က့ အတဆါဝဲလၢၤဘၣ်. အကန့ၣ်မ့ၢ်အဃိန့ၣ် အဝဲ Russia ကဘၣ်ဒိ ခဲကဲ Russia အတၢ်နာ်တၢ်နီၤ ယတဲပျးသု အဝဲအတၢ်နာ်နီၤ အနာ်က့ အကစၢ်အီၤဒုးပာ်ဆူၣ်သးလီၤ မ့ၢ်တဲလီၤတၢ်တဘျီန့ၣ် ပှၤတနာ်ဘၣ်နီၤ နီၢ်ကီၢ်တဖးနာ်လံ နမ့ၢ်က့ၤကွၢ်တၢ်အိၣ်သးန့ၣ်နီၤ အဖးနာ်ညါ. ဒီးအဝဲတဲဝဲဒၣ်ဒ်နီၤ အဃိန့ၣ် EU န့ၣ် EU ဒီးအဲကလံးန့ၣ် အဝဲတဲဝဲဒၣ်လၢကပတုာ် တပှ့ၤစၢၤဝဲဒၣ် diamond မ့ၢ်ဂ့ၤ ထူဂီၤမ့ၢ်ဂ့ၤ ပကတဲလဲၣ် jewelry တၢ်ထူးတၢ်တီၤသ့ၣ်တဖၣ် ဘၣ်မနုၤအဃိ တၢ်လၢ Russia ကီၢ်န့ၣ်မ့ၢ်နီၤ ဖးကဲဒိၣ်ညါဒီးဝဲ အဃိန့ၣ် အဝဲသ့ၣ်န့ၣ်ကဲဒိၣ်နီၤ အလိၣ်က့ၤလီၤလၢတၢ်ပၢတၢ်ပြးတခါလီၤနီၤ. အဒ်သိးကီၢ်ပယီၤလီၤ ကီၢ်ပယီၤန့ၣ် ဟီၣ်လီၤတၢ်ထူးတၢ်တီၤအိၣ်ဒီးဒိၣ် အလိၣ်က့ၤလီၤလၢတၢ်ပၢတၢ်ပြးတခါလီၤ. Russia ကီၢ်န့ၣ်ကဲလီၤနီၤ သိအါထီၣ်ဟးထီၣ်ဖဲန့ၣ် ထူအါထီၣ်ဖဲန့ၣ် စ့အါထီၣ်ဖဲန့ၣ် တၢ်မျၢ်ပလဲဟးထီၣ်ဖဲန့ၣ်နီၤ အဝဲခဲလၢာ်ခဲဆ့ဟးထီၣ်ဖဲန့ၣ်လီၤ. ဒီးတဘျီညါဒီး Italy ဒီး EU န့ၣ် တဲဝဲဒၣ်လၢသးကပတုာ်ပှ့ၤစၢၤဝဲဒၣ်အီၤထူသ့ၣ်တၢ်မျၢ် diamond သ့ၣ်လၢၤဘၣ်နီၤ. အဃိန့ၣ် ဘၣ်ဒိဝဲဒၣ်ဖဲန့ၣ်တ့ၢ်လံ ဒီးထံကီၢ်တဖျၢၣ်န့ၣ် ထံကီၢ်ကဲဒိၣ်ဝဲန့ၣ် ပှၤပှ့ၤတၢ်တဖျၢၣ်န့ၣ် အိၣ်ပှၤဒိၣ်န့ၣ်လီၤ. နလဲၤဆါလၢအဝဲယိၤကီၢ်ကီၢ်ပယီၤ ပှၤပှ့ၤတၢ်တအိၣ်ဘၣ် ပှၤပှ့ၤတန့ၢ်ဘၣ်နီၤ. နမၤလၢ Russia အ diamond တဖျၢၣ်န့ၣ်နီၤ မ့ၢ် diamond တူၢ်ဒ်ပှ့ၤန့ၢ်မး တၢ်ဒိၣ်အဃိန့ၣ် အဝဲန့ၣ် ဘၣ်ဒိဝဲဒၣ်တ့ၢ်ပှၤလၢ စံးဘှါယ့သမား ဒ်သိးပှၤမၤကၤအီၤ diamond တဖျၢၣ် company တဖျၢၣ်န့ၣ် ကဘၣ်ဒိဖးသး ဒီးအါန့ၢ်အန့ၣ်န့ၣ် အဝဲဒၣ် မ့မ့ၢ်လၢ G7 ပာ်ဖှိၣ်ထီၣ်က့ၤသးကီၢ်နွံဘ့ၣ်နီၤ တဲဝဲဒၣ်ကပတုာ် ဆှၢန့ၢ်ဝဲဒၣ် sorry Russia အတၢ်က့တၢ်ခီ ပမ့ၢ်တဲတၢ်က့တၢ်ခီန့ၣ် ကယဲၢ်မ့ၢ်ဝဲဒၣ်တၢ်လိၣ်ဝဲဒၣ်လၢပှၤကတ့ထီၣ်ဝဲဒၣ်တၢ်စုတၢ်ကဝဲၤအက့အခီသ့ၣ်တဖၣ်မ့ၢ်နီၤ စးထီၣ်လၢအဆံးဆံးဖိ အတုၤလၢအဒိၣ်လၢ aluminium မ့ၢ် တၢ်ဒုးအဝဲအက့အခီနီၤ နကလိၣ်ဘၣ်ဝဲဒၣ်တိၢ်ဘီအတၢ်တရၢတမ့ၢ်နီၤ နတ့တၢ်ခဲလၢာ်ခဲဆ့ကဲထီၣ် technology နကဘၣ်သူပာ်ပၢၢ်တုၤလၢထူဂီၤထူဘီမတၤဘၣ်ပာ်မ့ၢ်နီၤ အဃိသတးန့ၣ်ဒီး အဝဲဒၣ် တၢ်လၢအပှ့ၤညီနုၢ်ပှၤဆှၢညီန့ၣ် ကမၤပှၤက sanction ပှၤက ban အါထီၣ်ဒီးအသီတဝီ လၢပှၤတဟ့ၣ်အီၤလၢၤဘၣ် ဒ်သိးလၢကပတုာ်ဝဲဒၣ် အက့ၤတ့ထီၣ်ဝဲဒၣ်တၢ်စုတၢ်ကဝဲၤလၢကဆဲးဒုးတၢ်ဒီး Ukraine အဂီၢ်န့ၣ်လီၤ. အဃိသတးန့ၣ်ဒီး အဝဲပှၤလၢအ sanction တၢ်တရၢန့ၣ် အ ban တၢ်တရၢန့ၣ် အဝဲမ့ၢ်တဘၣ်ဒိနီၢ်ကစၢ်ဘၣ်ဒီး ကဘၣ်ဒိဝဲဒၣ် Ukraine လီၤနီၤ sorry လီၤ Russia လီၤ. တဘျီတခီၣ်န့ၣ် ပှၤတနီၤနီၤလၢအ ban ဝဲဒၣ် Russia န့ၣ် တၢ်က့ၤဘၣ်ဒိ နာ်က့တၢ်ဂုၤတၢ်ဂၤန့ၣ် ban အီၤကိးညါန့ၣ် မ့မ့ၢ်လၢတၢ်အီၣ်ဒီးသိတခါန့ၣ် နလဲၤ ban Russia ဒ်နၤ အဝဲဒၣ် ဘၣ်ဒိနကစၢ်က့ၤလီၤ. ဘၣ်ဒိနကစၢ်က့ၤလီၤ. ဘၣ်ဆၣ်သနာ်က့ ဒ်လဲၣ်ဒ်လဲၣ် အဝဲဒၣ် G7 တဲသကိးတၢ်ဒီး အသူၣ်လီၤပလိာ်သးပလိာ်ဝဲဒၣ်ဒီး ဘၣ်ဃးဒီးတၢ်က sanction အါထီၣ်ဝဲဒၣ် Russia န့ၣ်လီၤ. အဃိန့ၣ် ပကကွၢ်ဒီး Russia တၢ်လဲၤခါဆူမဲာ်ညါန့ၣ် အဝဲကလဲၤပှ့ၤဝဲဒၣ်စုတၢ်ကဝဲၤဖဲလဲၣ်တပၤလဲၣ် ကဒုးတၢ်အဂီၢ်န့ၣ် ပှၤမ့ၢ်တဟ့ၣ်အီၤတၢ်က့တၢ်ခီလၢၤဘၣ်ဒီး အဒိလၢပူၤကွံာ်မ့ၢ်တ့ထီၣ်ဝဲတကယၤမျးကယၤလၢ အဝဲဒၣ် တသီတီၢ်ပူၤန့ၣ် ဘၣ်သ့ၣ်သ့ၣ်ကတ့တကယၤ တသီတီၢ်ပူၤန့ၣ် မ့ၢ်တ့ဝဲလၢပူၤကွံာ်မ့ၢ်တ့ဝဲ ကျိအခိၣ်ဆံဒီး ဘၣ်သ့ၣ်ခဲကတ့န့ၢ်ဝဲလၢတခိၣ်လီၤ တၢ်ကလီၤစှၤမ့ၢ်နီၤ အဃိလၢတၢ်တလၢတပှဲၤဘၣ်ဖီခိၣ်န့ၣ်လီၤ. ဒီးအဂၤတထံၣ်န့ၣ် nuclear တၢ်ဂ့ၢ် nuclear တၢ်ဂ့ၢ်န့ၣ်ဒီး တၢ်တဲသကိးဝဲဒၣ်တဘျီညါန့ၣ် ပှၤလဲၤအိၣ်ဖှိၣ်သ့ၣ်တဖၣ်ထဲကီၢ်ခိၣ်ကီၢ်နၢ်ဖးဒိၣ်ဖးတုၤလီၤနီၤ. မ့ၢ်တဲကီၢ်ဖိန့ၣ် အိၣ်လၢဖုၣ်ကီၢ်တဘ့ၣ်လီၤ. နာ်က့ ဖုၣ်ကီၢ်ဘ့ၣ်န့ၣ် အဝဲပာ်လၢပှၤကျါနီၤ ပာ်ဝဲဒၣ်ထံဒိၣ်ကီၢ်လဲၢ်အကျါ ဒီးအဝဲ တဲဝဲဒၣ်ဘၣ်ဃးဒီး nuclear တၢ်ဂ့ၢ်တခါန့ၣ် ဒ်လဲၣ်ဒ်လဲၣ်ဂ့ၤမ့ၢ်နီၤ အဝဲဒၣ်ထံကီၢ်လၢအဂုာ်ကျဲးစၢးမၤဒိၣ်ထီၣ်လဲၤထီၣ်အသးလၢ nuclear တၢ်စုတၢ်ဝဲၤသ့ၣ်တဖၣ်န့ၣ် ပလီၢ်သူၣ်ပလီၢ်သးလၢ တၢ်ကသူဝဲဒၣ် nuclear တၢ်တဲပျံၤတဲဖုးလိာ်သး nuclear ဒီးအါန့ၢ်အန့ၣ်န့ၣ်နီၤ ဘၣ်ဃးဒီး Russia Ukraine တၢ်ဒုးခဲအံၤန့ၣ်နီၤ ပကဘၣ်မၤကဲလဲၣ် ပကဘၣ်တဲသကိးကဲလဲၣ် ပကဘၣ်ဟူးဂဲၤဝဲဒၣ်တမံၤမံၤဒ်သိးလၢ တၢ်ဒုးန့ၣ် သုတတုၤဝဲဒၣ်လၢ nuclear ပတီၢ်တဂ့ၤန့ၣ်လီၤ. ဘၣ်မနုၤအဃိလဲၣ် ဆ့ဆီၣ်လီၤသးမးမးလီၤ. အမၤဝဲဒၣ်တမၤယၤဒ်သိးတဲ Russia Ukraine န့ၣ် အဝဲဆ့ဆီၣ်လီၤသး အမနုၤသးကခးန့ၣ် သးကခး အကတၢၢ်တၢၢ်န့ၣ် Putin ကခးအမနုၤမတၤနီၤ. အဃိန့ၣ်န့ၣ် အဝဲတဲသကိးကဘၣ်မၤကဲလဲၣ်မ့ၢ်နီၤ လၢအဝဲ nuclear ပတီၢ်သုတအိၣ်ထီၣ်တဂ့ၤန့ၣ်လီၤ. အဃိန့ၣ် တဲသကိးတၢ်ဂ့ၢ်တခါန့ၣ် လၢပာ်သူၣ်ပာ်သး ဒီးအါန့ၢ်အန့ၣ်န့ၣ် ပက အိၣ်တ့ၢ်တခါဒံးနီၤ ခီဖျိလၢ G7 န့ၣ် ကွဲမုာ်ဝဲဒၣ်ကီၢ်တဘ့ၣ်ဒီးတဘ့ၣ်ဝဲဒၣ်စုာ်စုာ်န့ၣ်နီၤ လၢအကျါန့ၣ်နီၤ Zelenskyy န့ၣ် တဲဝဲဒၣ်ကလဲၤထီၣ်စ့ၢ်ကီးဝဲဒၣ်တၢ်အိၣ်ဖှိၣ်လၢတၢ်တပာ်သူၣ်ပာ်သးဘၣ်အပူၤနီၤ ကလဲၤဝဲဒၣ်ဒ်သိးလၢတတဲဆိဘၣ်မ့ၢ်နီၤ အန့ၣ်တခါ ဒီးလၢတၢ်အိၣ်ဖှိၣ်လၢ G7 အဖၢမုၢ်န့ၣ်နီၤ တကတီၢ်ဃီန့ၣ် အဝဲပၣ်ဃုာ်အဝဲတဘျီဃီန့ၣ် တရူးနာ်က့န့ၣ် အဝဲမၤတၢ်အိၣ်ဖှိၣ်က့နီၤ တရူးန့ၣ် အဝဲလဲၤဃီၤဝဲဒၣ်ဆူ Middle East မ့ၢ်နီၤ မုၢ်ထီၣ်ခၢၣ်သးတခီပၤန့ၣ် တၢ်လၢမုၢ်ထီၣ်ခၢၣ်သးပၤန့ၣ် ကီၢ်တရၢန့ၣ် ကိးအမံၤဘၣ်ယၤအဒ်သိးလိာ်အသးလီၤမ့ၢ် မတၤဒုးစတၤစတၤ အတၢ်ကတၢၢ်တခါန့ၣ် စတၤလဲလဲလီၤ မ့ၢ် Uzbekistan ဟီ Kazakhstan ဟီ Kyrgyzstan ဟီ ကီၢ်တရၢန့ၣ်မ့ၢ်နီၤ အဝဲဒၣ်ဖဲန့ၣ်န့ၣ် အဝဲ တရူးလဲၤအိၣ်ဖှိၣ်ဖဲန့ၣ်က့နီၤ လဲၤအိၣ်ဖှိၣ်ဒ်သိးလၢလဲၤကရၢကရိ လဲၤစံယိဒၣ်လဲၤ ဒ်သိးလၢက control ဝဲဒၣ်ဘၣ်ဃးလၢ စံးဘှါယ့ trade သ့ၣ်တဖၣ်လၢ Middle East ဖဲန့ၣ် ခဲခဲန့ၣ် တရူးဝဲနုာ်လီၤလံနီၤ တရူးန့ၣ် အဝဲဟး trade တၢ်တလံလီၤမ့ၢ် အဝဲဟးဘျၢလီၤအသးတလံလီၤ ပတုၤလၢကီၢ်ပယီၤမ့ၢ်တပျဲဘၣ်နီၤ ကီၢ်ပယီၤန့ၣ် နမ့ၢ်ကွၢ်ဃဲးဃဲး ပှၤလဲၤ casino မ့ၢ်ပှၤ အလဲၤတ့ထီၣ် casino အလဲၤမၤမုၢ်မတၤကျါန့ၣ် နဆိကမိၣ်ဝဲ ပှၤလဲၤကဲကုၢ်လဲၤလဲၤလီၤနီၤ အမ့ၢ်အလဲၤဘျၢလီၤအသးဒံးမ့ၢ် နဆိကမိၣ်ဝဲနီၤ အဃိန့ၣ်ကီၢ်လၢအဂၤန့ၣ် အဝဲလဲၤစ့ၢ်ကီး လၢအပူၤကွံာ်တချုးလၢ Russia တၢ်ဒုးကဲထီၣ်ဒီး Ukraine ဒံးဘၣ်န့ၣ် အဝဲဖဲ Middle East န့ၣ် Russia control ဝဲလီၤ တၢ်သ့ၣ်တဖၣ်န့ၣ် Russia အကဲ customer လဲၤလဲၤလီၤ Russia အစံးဘှါယ့အပှၤလဲၤလဲၤလီၤနီၤ ဘၣ်ဆၣ်န့ၣ် ခဲခဲန့ၣ် ခီဖျိလၢ Russia ဒီးအတၢ်ဆှၢဝဲဒၣ်တၢ်ဒုးနီၤ ဘၣ်ဒီးတၢ်န့ၣ်ဖီၣ်ဝဲတဝးလၢၤဘၣ်အကပၤအါနီၤ အဝဲခီပညီန့ၣ် တမ့ၢ်လၢပှၤထုးထီၣ်ဟးထီၣ်သးဘၣ် အကစၢ်လ့အီၤလီၤသးလၢမ့ၢ်န့ၣ် ကစၢ်ထွဲထီၣ်လၢမၤတချုးလၢၤဘၣ် မၤတဝးလၢၤဘၣ်မ့ၢ်ဧါ အဃိန့ၣ်ဒီး ဖဲန့ၣ်ဒီး တရူးဝဲနုာ်ဝဲဒၣ်န့ၣ် ဖဲ Middle East ခဲခဲမ့ၢ်နီၤ လဲၤအိၣ်ဖှိၣ်လဲၤကရၢကရိထီၣ်သးဖီခိၣ်န့ၣ်ဒီး ကဘၣ်မၤကဲလဲၣ်စံးဘှါယ့မနုၤမတၤနီၤ အဃိန့ၣ်ဒီး ဖဲန့ၣ်ဆၢကတီၢ်န့ၣ် တရူးန့ၣ်ဟူးဂဲၤထီၣ်လီၤတဟ့ၣ်ဆူယ့ၣ်ဘၣ်နီၤ ခီပညီဝဲလဲၤမၤပှဲၤဝဲဒၣ် Russia လီၤ ဘၣ်ဆၣ်သနာ်က့န့ၣ် ထံကီၢ်ဖဲန့ၣ်သ့ၣ်တဖၣ်န့ၣ် အဝဲ Middle East ထံကီၢ် ဒုးစတၤစတၤကျါလဲၣ်နီၤ ဖဲန့ၣ်သ့ၣ်တဖၣ်န့ၣ် တနီၤနီၤန့ၣ် တဲဝဲဒၣ် ဒ်လဲၣ်ဒ်လဲၣ်န့ၣ် အလိၣ်ဘၣ်ဒံးဝဲဒၣ် Russia လီၤနီၤ Russia တအိၣ်ဘၣ်န့ၣ်တသ့ဘၣ်နီၤ အဃိန့ၣ် လိၣ်ဘၣ်ဒီး Russia တၢ်မၤစၢၤလီၤ ဘၣ်ဆၣ်န့ၣ် Russia ခဲအံၤန့ၣ် တမ့ၢ်အချုး ထဲ BC ဒီးတၢ်ဒုးတၢ်ယၤဒီး အတၢ်ဝံၤန့ၢ်အီၤဖဲန့ၣ်လီၤမ့ၢ်နီၤ အဝဲန့ၣ်တခါလၢပနၢ်ဟူဝဲဒၣ်ကစီၣ်ပာ်ဖျါဝဲဒၣ်နီၤ အဃိန့ၣ်န့ၣ် ထံကီၢ်တဘ့ၣ်ဒီးတဘ့ၣ်န့ၣ် အဝဲ တၢ်ဟူးတၢ်ဂဲၤအိၣ်ထီၣ်ဝဲဒၣ်နီၤ မုၢ်မဆါတနံၤညါအံၤလၢ အဝဲ ဟီၣ်ခိၣ်ချၢဒီတဖျၢၣ်နီၤ ဒီပုၢ်ဝဲၢ်နီၤ အဃိသတးန့ၣ် ဆိကမိၣ်သးလၢတဟါညါဒုး တၢ်ကစီၣ်အိၣ်ပှဲၤပှဲၤလီၤနီၤ လၢပကအီ အိၣ်တ့ၢ်တထံၣ်ဒံး အိၣ်တ့ၢ်တထံၣ်ဒံးနီၤ ဒီပုၢ်ဝဲၢ် ယက့ၤကွၢ်လီၤဃ့ယထံၣ်ခဲလီၤ အဝဲလၢ မက G 7 တၢ်အိၣ်ဖှိၣ်န့ၣ်မ့ၢ်နီၤ အဝဲတဲသကိးဝဲဒၣ်တထံၣ်ဘၣ်ဃးဒီး Russia Ukraine တၢ်ဒုးန့ၣ် Russia Ukraine တၢ်ဒုးန့ၣ် တဲဝဲဒၣ် ဒ်လဲၣ်ဒ်လဲၣ်န့ၣ်မ့ၢ်နီၤ အဝဲဒၣ် Russia န့ၣ် ကဘၣ်ထုးထီၣ်ကွံာ်အပှၤ ကဘၣ်ထုးထီၣ်ကွံာ်အသးလၢ Ukraine အတၢ်လီၢ် တၢ်လီၢ်ဖးညါအံၤ တၢ်လီၢ်ဂီၤဂီၤတပၣ်အံၤနီၤ ကဘၣ်ထုးထီၣ်ကွံာ်အသးဖဲဖဲန့ၣ်လီၤနီၤ no condition လီၤနီၤ တၢ်ဂ့ၢ်တၢ်ကျိၤ reason တအိၣ်နီတမံၤဘၣ်နာ်က့န့ၣ် တမ့ၢ်နတၢ်လီၢ်ဘၣ် နလဲၤဟံးပှၤတၢ်လီၢ် နလဲၤဟံးပှၤဟီၣ်ခိၣ် ဒ်လဲၣ်ဒ်လဲၣ်အံၤ no reason လီၤနီၤ နကတဲလၢတၢ်ဂ့ၢ်မနုၤန့ၣ်တလၢဘၣ် ဒ်လဲၣ်ဒ်လဲၣ်န့ၣ် အဝဲဒၣ်နကဘၣ်ထုးအါထီၣ်နသးလီၤ ဒီးဖဲန့ၣ်တရူးန့ၣ် ဒ်သိးယတဲန့ၣ်မ့ၢ်နီၤ တရူးန့ၣ် အဝဲလဲၤလီၤဝဲဒၣ်ဆူ အဝဲဒၣ်ခိၣ် အပျဲလီၤဝဲဒၣ်ခိၣ်နၢ် အဝဲဒၣ်လံၤဝံဂၤန့ၣ်မ့ၢ်နီၤ လဲၤလီၤကျဲၤတၢ်မုာ်တၢ်ခုၣ်ယၤ နာ်က့ကျဲၤတန့ၢ်ဘၣ်ဒီပုၢ်ဝဲၢ် ကျဲၤတန့ၢ်ဘၣ် ဘၣ်မနုၤလဲၣ်န့ၣ် ဒ်သိးပတဲန့ၣ်လီၤ တဲဒီးကွၢ်ဝံၤလံနီၤ အလဲၤတဲဝဲဝံၤလံဒီး အလဲၤကွၢ်တၢ်အိၣ်သးလၢ Russia တခီပၤမ့ၢ် Ukraine ပှၤခီပၤမ့ၢ်ဂ့ၤန့ၣ် တၢ်ကတိၤတထံၣ်လီၤလီၤလီၤလၢခီပညီ တဲဝဲဒၣ်တၢ်ဒုးဟဲဒုး တဲဝဲဒၣ်ပတုာ်တညီဘၣ်တဲဝဲဒၣ် တၢ်ဒုးဟဲပတုာ်တညီဘၣ်စံးတၢ်န့ၣ် အဝဲဒၣ် Ukraine တဲဝဲဒၣ် နမ့ၢ်တဲဝဲဒၣ် ခီပညီပတုာ်တၢ်ဒုးလၢဟ့ၣ်လီၤကွံာ်ဝဲဒၣ်ယဟီၣ်ခိၣ်တဖၣ်န့ၣ်ဆူ Russia န့ၣ်ဒုး sorry လီၤမ့ၢ်နီၤ ယပတုာ်ဘၣ် ယကဒုးတုၤလၢယဒုးတန့ၢ်ယကျိချံလၢာ်လီၤမ့ၢ်နီၤ အဃိန့ၣ် အဝဲတဝံၤဒံးဘၣ် ခဲခဲန့ၣ် ခီပညီဒုးန့ၢ်န့ၣ် ယကဒုးဒံး နမ့ၢ်တဲတၢ်ဂ့ၢ်ကလီၤမ့ၢ်နီၤ ဒီးလၢ Russia တခီပၤန့ၣ်ဝဲဒၣ် နမ့ၢ်တဲဝဲဒၣ်လၢပတုာ်တၢ်ဒုးလၢ ဟ့ၣ်လီၤကွံာ် ဟ့ၣ်လီၤက့ၤ Ukraine အတၢ်လီၢ်ဒီးထုးထီၣ်ကွံာ်နသုး ထုးထီၣ်နပှၤသ့ၣ်တဖၣ်ဒီးက့ၤဆူနထံနကီၢ်န့ၣ် sorry လီၤနီၤ ယမၤတသ့ဘၣ် တၢ်ပတုာ်တၢ်ဒုးယကဒုးတလီၤ ယကဒုးတုၤလၢအဝဲဒၣ်ဒုးကတၢၢ်တစုလီၤ ဒုးတုၤလၢဒုးလၢဃုာ်တန့ၢ်နီၤ လၢဘၣ်ကျိချံ အကတၢၢ်တဖျၢၣ်န့ၣ် ကဘၣ်မတဂၤလဲၣ်ဒီး လၢအဝဲဘၣ်ဆိတဂၤဒီး အအိၣ်တ့ၢ်တဂၤဒီးအမူအပိၢ်စၢ်ယဲန့ၣ်မ့ၢ်နီၤ အဃိသတးန့ၣ် အဝဲခီပညီတရူးဒၣ်ကျဲၤတန့ၢ်ဘၣ်တၢ်တခါဒၣ် ကီဒိၣ်မးမ့ၢ်နီၤ အဃိန့ၣ် ခီဖျိသးတၢ်ဆၢတဲာ်လၢကီၢ်တဘ့ၣ်တဘ့ၣ်န့ၣ် အဝဲဆၢထၢၣ်ဝဲဒၣ် မၤမၤအဖီခိၣ်န့ၣ်လီၤ. တၢ်ကီတၢ်ခဲပိာ်ထွဲထီၣ်သးအကပၤကပၤန့ၣ် က့ၤသ့ၣ်နီၣ်ထီၣ်ကဒါက့ၤလၢပီၣ်လဲၣ်သူ တၢ်ဆၢတၢ်အီၣ်တခါန့ၣ် ဒီပုၢ်ဝဲၢ်မ့ၢ်တဲတၢ်ကစီၣ်လၢမုာ်လီၤ နီၢ်ကီၢ်ယဘၣ်တဲလၢမဟါလံ ယသးပ့ၤနီၣ် ယတဟဲတဲတၢ်ကစီၣ်မဟါအဃိန့ၣ် ယဟဲက့ၤတဲကဒါက့ၤတဟါညါ ယနီၣ်ထီၣ်သးခဲခဲအံၤ ခဲခဲန့ၣ် UN န့ၣ် ကျဲၤဝဲဒၣ်န့ၢ်လံနီၤ ဒီပုၢ်ဝဲၢ် မ့ၢ်တဲတၢ်ကစီၣ်အမုာ်ကဒီးလၢအသီခံလါ ဘၣ်တၢ်ပတုာ်ဝဲဒၣ်တၢ်ဆၢတၢ်အီၣ်ဒီးကတၢၢ်ဝဲဒၣ်ဖဲ 18 သီမဟါန့ၣ် ဒီးခဲခဲန့ၣ် ကျဲၤဝဲဒၣ်န့ၢ်လံနီၤ တဲဝဲဒၣ် Russia ဒီး Ukraine ဒီး Turkey ဒီး UN ပီၣ်လဲၣ်သူတခွ့ၣ်တခီၣ် ပှၤကွၢ်ထွဲ ဘၣ်ဃးလၢပှၤ ကဆှၢဝဲဒၣ်တၢ်အီၣ်တၢ်အီသ့ၣ်တဖၣ်န့ၣ် အဝဲသ့ၣ်စဲးထီထီၣ်ဒီးဝဲဒၣ် အသးသမူန့ၢ်ဝဲဒၣ်အသီခံလါန့ၣ်လီၤ. တအါဘၣ်ခံလါလီၤအဃိန့ၣ် ခံလါန့ၣ် ပှၤကစဲးဆှၢဝဲဒၣ်တၢ်အီၣ်ဒံးအဃိန့ၣ် မ့ၢ်ဝဲဒၣ်တၢ်သးခုတခါလီၤ မ့ၢ်တဲန့ၣ်မ့ၢ်နီၤ ခီပညီတလါဂ့ၤခံလါဂ့ၤန့ၣ် ကူညါန့ၢ်နီတသီဘၣ်ဒံး အဃိန့ၣ်ဒီးခံလါမ့ၢ်ပှဲၤဒီး အဝဲသ့ၣ်ကကျဲၤကဒီးကလီၤနီၤ အဃိန့ၣ် မၤကယီကယီဒီးကျဲၤဝဲဒီးဝဲန့ၣ်ဒီးအသီခံလါန့ၣ် အဃိန့ၣ် UN န့ၣ်က့ၤဒီး Turkey န့ၣ် ကျဲၤတၢ်ဖျဲးကစီဒီနီၤ ကျဲၤတၢ်ဖျဲးကစီဒီလီၤ အဃိသတးန့ၣ်ဒီး မ့ၢ်တၢ်လၢအဂ့ၤလီၤနီၤ ယကွၢ်ဝဲဒၣ် comment ဒီးဟါညါအံၤ comment အိၣ်ပသံဒီဒိၣ်နီၤ မနေ့ကသတင်းလာမပြောဘူးနော် မနေ့ကသတင်းမပြောဘူး မနေ့က သိပ်မကောင်းနော် အခုလည်း ဘီန့ၣ် Queen City Canada do you live နီၤ ယအိၣ်ဝဲဒၣ်လၢ BC မ်ယွၤဆိၣ်ဂ့ၤ Ukraine ဒီး Russia ပြိလဲလဲလီၤ အစုကဝဲၤတမ့ၢ်အဂ့ၤထဲသိး ယဆိကမိၣ်ကမ့ၢ်ယဲန့ၣ် တၢ်မ့ၢ်ဂ့ၤန့ၣ် ပှၤခးလီၤတဲာ်တၢ်န့ၣ်ဘျီလဲၣ်နီၤ ဘၣ်တဲဆူၣ်သးယဲၢ်မ့ၢ်နီၤ တၢ် sanction တရူးတဘျီန့ၣ် လၢနံၣ်မတၤလဲၣ် ဒီးတၢ် sanction တရူးဟဲန့ၣ် သ့ၣ်ညါဝဲလဲၣ် တဘျုးခါညါဒီးပှၤ sanction တရူး သးပှၢ်တၢ်ကတိၤဒိ အိၣ်ပာ်မုၢ်ကအိၣ်တနံၤ တၢ်ဒုးဖးဒိၣ်မ့ၢ်အိၣ်ထီၣ် ကီၢ်မုၢ်နုာ်န့ၣ် တလီၤပျံၤထဲသိးဒီး ကီၢ်မုၢ်ထီၣ်ဘၣ် နကမ့ၢ်ဧါသၢ တၢ်မုၢ်ထီၣ်နာ်က့တကဘုးဘၣ် ခဲခဲမုၢ်ထီၣ်နက့ၤလဲၤကွၢ်စၢၤဝဲတရူးန့ၣ် အဝဲ ခဲခဲအံၤန့ၣ် ဟီၣ်ခိၣ်ချၢဒီတဖျၢၣ်န့ၣ် သုးလၢအဝဲ ပပာ်ဝဲဒၣ်သုးလၢအ top သၢန့ၣ် အကဲဝဲဒၣ် အမဲရကၤ Russia ဒီးတရူးမ့ၢ်နီၤ အမဲရကၤ Russia ဒီးတရူး မ့မ့ၢ်လီၤထဲမုၢ်ထီၣ် မ့မ့ၢ်လီၤထဲလၢ Asia တခီပၤလီၤန့ၣ် နီၣ်ဂံၢ်တၢန့ၣ် ကဲဝဲဒၣ် Indonesia မ့ၢ်နီၤ Indonesia မ့မ့ၢ်ယိၤန့ၣ် အိၣ်ဝဲဒၣ်နီၣ်ဂံၢ်သၢယ့ၢ် မၤတဂ့ၤ ယိၤန့ၣ် အိၣ်ဃီလၢနီၣ်ဂံၢ်သၢယ့ၢ် ဒီးပတဲဘၣ်သးတစဲးမ့ၢ်ဖိ အဃိန့ၣ် ပကထံၣ်လိာ်သးလၢ ခဲမုၢ်ဆ့ၣ်ကဒီးမ့ၢ်နီၤ ခဲမုၢ်ဆ့ၣ်ကဒီးတၢ်ကစီၣ် အံၤ ခဲမုၢ်ဆ့ၣ်ခါမုၢ်ဃုနံၤနၤ အဝဲတၢ်ကစီၣ်မ့ၢ်အိၣ်လီၤဆီယဲၢ် မ့ၢ်အိၣ်လီၤဆီပကဟဲတဲလိာ်သးနီၤ မ့ၢ်တအိၣ်ဘၣ် ယမ့ၢ်လီၤမၢ် မ့ၢ်သ့ၣ်ညါတၢ်လီၤဆီတအိၣ်ဘၣ်နီၤ